ပှၤအိၣ်ဝဲထဲတဂၤ, မ့ၢ်ပှၤလၢအဲၣ်နၤဒိၣ်, လၢနသးသမူတစိၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲဒၣ် လါမၢ်ၡး သီ 12, 2022 ဒီးပကမၤလိသကိး လံာ် 1 စီၤပၤ အဆၢဒိၣ် 3 အဆၢဖိ 1 ပလၢ 28 အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နံၣ်ထွဲကွၢ်ထွဲပှၤ နပၢနဆှၢပှၤ နဆိၣ်ဂ့ၤပှၤ တနံၤဘၣ်တနံၤ တသီဘၣ်တသီလၢပတၢ်အိၣ်မူ ပတၢ်လဲၤတၢ်က့ၤ တၢ်ဖံးတၢ်မၤအပူၤဒီး လၢတၢ်မၤလိကစၢ်ယွၤအကလုၢ်ကထါ တၢ်ဘူၣ်ထီၣ်ဘါထီၣ်စံးထီၣ်ပတြၢၤကစၢ်ယွၤအပူၤ တၢ်ဘျုးလီၤ. ဒီးကတီၢ်နၣ်ရံၣ်ခဲ ပအိၣ်ကတဲာ်ကတီၤပသး ပဝဲတနီၤအဂီၢ်ဒီးကမ့ၢ်လၢဖးဖီမုၢ်, ပဝဲတနီၤအဂီၢ်ဒီးကမ့ၢ်လၢမုၢ်ဆ့ၣ်ဝါထီၣ် ဒ်လဲၣ်ဒ်လဲၣ်ဂ့ၤ, တကတီၢ်ဂ့ၤတကတီၢ်ဂ့ၤ ကစၢ်ယွၤဧၢ, ကွၢ်လီၤက့ၤပဝဲတဂၤဘၣ်တဂၤ ဃုာ်ဒီးပဒူၣ်ဖိထၢဖိ ပဟံၣ်ဖိဃီဖိ ဒူသဝီတၢ်အိၣ်ဖှိၣ်ဖိ ထံလီၢ်ကီၢ်ပူၤ ထံဆၢကီၢ်ဆၢ ထံဂုၤကီၢ်ဂၤခဲလၢာ်ခဲဆ့, ပကနၢ်ဟူယွၤအကလုၢ်ကထါတၢ်မ့ၢ်တၢ်တီ ဒီးကဒုးသးခုပှၤ ဒီးကဒုးမူပှၤလၢယွၤအတၢ်မ့ၢ်တၢ်အကူၣ်သ့သးဆးအပူၤကသ့န့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ် 1 စီၤပၤ အဆၢဒိၣ် 3 အဆၢဖိ 1 ပလၢ 18 န့ၣ် အဝဲပာ်ဖျါထီၣ်ဝဲဒၣ် စီၤပၤစီၤၡလိၤမိၤအတၢ်ကူၣ်သ့အဂ့ၢ်အံၤန့ၣ်လီၤ. ဒီးအဝဲအံၤန့ၣ် အတၢ်ဂ့ၢ်မိၢ်ပှၢ်န့ၣ်စံးဝဲဒၣ် ကူၣ်သ့သးဆး တုၤဃ့ထီၣ် ခဲလၢာ်တၢ်လၢပှဲၤအဂီၢ်, တုၤတၢ်ကူၣ်သ့တၢ်သးဆးအဝဲဃ့ထီၣ်န့ၣ်ဒီး ကစၢ်ယွၤတဲဒၣ် နတဃ့ဘၣ်နဒုၣ်ဒါသးသမူဘၣ်, နတဃ့ဘၣ်တၢ်ထူးတၢ်တီၤတၢ်စိတၢ်အဃိသတးန့ၣ်ဒီး ယကဟ့ၣ်လီၤနၤ အခီပညီတၢ်ထူးတၢ်တီၤ တၢ်စိတၢ်ကမီၤ တၢ်လၤတၢ်ကပီၤတၢ်ခဲလၢာ် ကမ့ၢ်တၢ်လၢတၢ်ပှဲၤလၢနဂီၢ်အံၤန့ၣ်လီၤ. အဃိသတးန့ၣ် ကူၣ်သ့သးဆး တုၤဃ့ထီၣ် ပဘၣ်ဃ့တၢ်လၢကစၢ်ယွၤ လၢကစၢ်ယွၤဟ့ၣ်ပှၤတၢ်ကူၣ်သ့တၢ်သးဆး တၢ်သ့ခံကွၢ်စီကွၢ်တၢ်အိၣ်မူအံၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲ အဆၢဖိ 9 လီၤ. အဆၢဖိ 9 န့ၣ်စံးဝဲဒၣ်, မၤသးဒ်န့ၣ်ဒီး ဟ့ၣ်လီၤနခ့နပှၤအသူၣ်ဆးသးဆး, ဒ်သိးကစံၣ်ညီၣ်နပှၤဂီၢ်မုၢ်, ဒ်သိးအကနီၤဖးတၢ်ဂ့ၤဒီးတၢ်အၢအဆၢန့ၣ်တက့ၢ်. အဂ့ၢ်ဒ်အံၤ, မ့ၢ်မတၤ စံၣ်ညီၣ်ပှၤဂီၢ်မုၢ်ဖးဒိၣ်အံၤကသ့တဂၤလဲၣ်. အဃိသတးန့ၣ် ပှၤဂီၢ်မုၢ်ဆၢန့ၣ်ကလၢ်ထီၣ်, စံးထီၣ်ပတြၢၤအဆၢဒိၣ် 20 အယုၢ် 20 န့ၣ်စံးဝဲဒၣ် ဘၣ်မနုၤလၢပှၤကလုာ်တဖၣ်ကလၢ်ထီၣ်ဒီးပှၤဂီၢ်မုၢ်တဖၣ် ကူၣ်ထီၣ်ဖးလီၤတၢ်ကလီကလီ, ဟီၣ်ခိၣ်အစီၤပၤတဖၣ် ပာ်ဆၢထၢၣ်အသးဒီးပဒိၣ်ပပှၢ်တဖၣ် ကူၣ်ထီၣ်ဖးလီၤတၢ် တမံၤဃီထီဒါယွၤဒီးအခရံာ်န့ၣ်လီၤ. အဃိသတးန့ၣ်ဒီး တၢ်လၢပှၤဂီၢ်မုၢ်ပဒိၣ်ပပှၢ် စီၤလိၤစီၤပၤ ပှၤကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် ကူၣ်ထီၣ်ဖးလီၤဒၣ်တၢ်ထဲလၢအထီဒါကစၢ်ယွၤလီၤ. လၢကစၢ်ယွၤအကျဲန့ၣ် ကူၣ်ထီၣ်ဖးလီၤ. အဃိသတး လိၣ်ဘၣ်ဝဲဒၣ် လိၣ်ဘၣ်ဝဲဒၣ် အခီပညီတၢ်ကူၣ်သ့တၢ်သးဆး လၢတၢ်ကသ့ပၢသ့ဆှၢထံဖိကီၢ်ဖိသ့ၣ်တဖၣ်အံၤန့ၣ်လီၤ. အဃိသတး အဝဲတဲဒၣ် မၤသးဒ်န့ၣ်ဒီး ဟ့ၣ်လီၤနခ့နပှၤလၢအသူၣ်ဆးသးဆး, တၢ်ကူၣ်ဘၣ်ကူၣ်သ့န့ၣ်မ့ၢ်ဒၣ်တၢ်သူၣ်ဆးတၢ်သးဆးန့ၣ်လီၤ. တၢ်ကတိၤလၢညါန့ၣ် တၢ်ကတိၤလၢညါန့ၣ် ဖဲအဆၢဖိ 15 န့ၣ် စံးဒီးကွၢ်ကွၢ်, မ့ၢ်တၢ်မံမီၢ်လီၤ. တၢ်လၢစီၤပၤစီၤၡလိၤမိၤဃ့တၢ်န့ၣ် မ့ၢ်အကတီၢ်ဖဲတၢ်မံမီၢ်လီၤ. အဃိသတးန့ၣ်ဒီး it was a dream, မ့ၢ်တၢ်မံမီၢ်လီၤ. တၢ်ကတိၤလၢညါန့ၣ် အခီပညီ တၢ်တဘျီနီၤန့ၣ်န့ၣ် ကစၢ်ယွၤကဆိၣ်ဂ့ၤပှၤအကျဲသ့ၣ်တဖၣ် ကစၢ်ယွၤမၤဘၣ်ဆၣ်န့ၣ် ပဆိကမိၣ် it's not real, it's a dream. ကစၢ်ယွၤဆိၣ်ဂ့ၤပှၤလၢပကလုာ်ဖိလၢအမုာ် ဒ်သိးပကသ့စံးထီၣ်ပတြၢၤတၢ်မၤလၢ အိ တၢ်ဝဲဆၢန့ၣ်အိၣ်ဒၣ် အခီပညီန့ၣ်န့ၣ် ပကကတိၤတၢ်လၢတၢ်တီတၢ်လိၤ, ပကတိၤတၢ်လၢတၢ်ဂ့ၤတၢ်ဝါ တၢ်အဲၣ်တၢ်ကွံ တၢ်ဃူတၢ်ဖိးန့ၣ် အဝဲဆၢန့ၣ် တဘျီဘၣ် ပတပာ်လုၢ်ပာ်ပှ့ၤ ပပာ်ဒ်အမ့ၢ်ဒၣ် တၢ်မံမီၢ် တၢ်ကလီကလီ, တုၤနကတိၤတၢ် ဘၣ်ဃးဒီးတၢ်တီတၢ်လိၤ တၢ်စီတၢ်ဆှံ တၢ်အဲၣ် တၢ်အဲၣ်ယွၤ တၢ်ပျံၤယွၤ ကစၢ်ယွၤအကလုၢ်ကထါန့ၣ်န့ၣ် ဘၣ်သ့ၣ်သ့ၣ်န့ၣ် ပှၤတနီၤနီၤန့ၣ် ကပာ်ဒ်အမ့ၢ်တၢ်မံမီၢ်လီၤ. စီၤပၤစီၤၡလိၤမိၤစ့ၢ်ကီး အဝဲမံမီၢ်တၢ် ဒီးကစၢ်ယွၤမၢအဃ့တၢ် ဒီးလံာ်စီဆှံတတီၤတဲဒၣ်လၢ မ့ၢ်ဒၣ်တၢ်မံမီၢ်လီၤ. အဃိသတးန့ၣ်န့ၣ်ဒီး ပတၢ်အိၣ်မူပူၤန့ၣ် ပတၢ်ထံၣ် န vision နတၢ်တိာ်ဆၢန့ၣ်န့ၣ် ပတၢ်နာ် ပတၢ်မုၢ်လၢ် ပတၢ်အဲၣ်တၢ်ကွံ ပတၢ်သူၣ်ဂ့ၤသးဝါသ့ၣ်တဖၣ် တဘျီတခီၣ်န့ၣ်န့ၣ် အိ တၢ်အီပီ တၢ်ဆီၣ်လီၤသူၣ်ဆီၣ်လီၤသး တၢ်ကီၢ်သူၣ်ကီၢ်သး တဘျီဘျီမၤသးဒ် ပပာ်အီၤဒ်မ့ၢ်တၢ်မံမီၢ်အသိးလီၤ. အဲၣ်သုဒုၣ်သုဒါတက့ၢ်. တၢ်မ့ၢ်တၢ်အဲၣ်ကတၢၢ်န့ၣ်လဲၣ် တက့ၢ်. ပှၤလၢအဒဲနဘီၣ်တခီန့ၣ် ဒိးအီၤလၢအဂၤတခီတက့ၢ်. ထီၣ်မဲပၢ်, ပှၤကညီန့ၣ် ပတၢ်စံၣ်စိၤတဲစိၤအိၣ်ဝဲဒၣ်လၢထီၣ်မဲပၢ်မံအက့ၢ်အဃိသတးန့ၣ် တၢ်ဝဲဆၢန့ၣ်န့ၣ် တမ့ၢ်တၢ်အနီၢ်ကီၢ်ပျၢ်လဲၣ်. တၢ်ဝဲဆၢန့ၣ်အိၣ်ဒၣ် legend လီၤမးလဲၣ်. တဘျီတခီၣ် ပဆိကမိၣ်ဒ်န့ၣ် အဃိသတးန့ၣ်န့ၣ် နပာ်တ့ၢ်ယွၤ, ယွၤအိၣ်သ့, ဒီးကညီမုၣ်ဖိကဒိၣ်စိ, ကဒိၣ်စိလၢ တၢ်ဝဲဆၢန့ၣ်တဘျီတခီၣ်န့ၣ်န့ၣ် ပပာ်ဒ်မ့ၢ်တၢ်လၢညါခီန့ၣ်န့ၣ် လဲၤလၢဟီၣ်ခိၣ်ဒီဘ့ၣ်ညါ အခီပညီန့ၣ် စံၣ်တဲၤတဲလီၤဘီမုၢ်တၢ်သးခု ပတနၢ်ပၢၢ်တၢ်ဆၢန့ၣ် ဘၣ်ဆၣ်က့ တုၤမုၢ်မဆါတနံၤညါန့ၣ်မ့ၢ်လဲၣ် Father Muller တဲဒၣ် ပကဘၣ်လဲၤဆီၣ်တၢ်သးခုကစီၣ်ဆူပှၤကလုာ်ဂၤအိၣ်ဒ်ပှၤအမဲရကၤပူၤ ပတနၢ်ပၢၢ်, မုၢ်မဆါတနံၤညါန့ၣ် ပှၤကလုာ်ပှၤကညီလဲၤဒီး အဝဲသ့ၣ်တဖၣ်န့ၣ် မၤတၢ်သးခုကစီၣ် ထံဂုၤကီၢ်ဂၤ ဒီးထံဂုၤကီၢ်ဂၤသ့ၣ်တဖၣ် ဒီးသူၣ်ထီၣ်သရိာ်စိမိၤသ့ၣ်တဖၣ် ဒီးပဆၢဂ့ၤဆၢဝါဘၣ်အဝဲသ့ၣ်တဖၣ် လၢတၢ်အိၣ်တၢ်ဆိးတၢ်ဖံးတၢ်မၤ ကမ့ၢ်တၢ်လၢယွၤအလၤကပီၤအဂီၢ် ဒီးကမ့ၢ်ပတုၤအိၣ်တတီၤလၢ်လၢ်န့ၣ် အဝဲန့ၣ်တၢ်မံမီၢ်ဆၢန့ၣ်န့ၣ် ပကမၤဖျါထီၣ်က့ၤအီၤ ဒီးဖဲလံာ်စီဆှံတတီၤအံၤစ့ၢ်ကီးန့ၣ် တၢ်မံမီၢ်လၢအမံမီၢ်ဝဲန့ၣ်န့ၣ် အိၣ်ဖျါထီၣ်က့ၤလၢတၢ်ကူၣ်သ့အတၢ်မၤအပူၤစ့ၢ်ကီးန့ၣ်လီၤ. တၢ်မၤလိတၢတမံၤအံၤန့ၣ်မ့ၢ်ဝဲဒၣ် အဟံၣ်ယွၤဟံၣ်တဝံၤဒံး, ဖၤရိၤ ဖိမုၣ် လိၤမိၢ်ဟံၣ်, အခီပညီန့ၣ် အဟံၣ်အီၤတဝံၤဒံးဘၣ်, ယွၤအဟံၣ်အီၤဒီးတဝံၤဒံးဘၣ်. ဒီးဖၤရိၤအီၤန့ၣ် စီၤပၤအဲၤကူပတူး စီၤပၤဖၤရိၤဟဲမၤတၢ်ဃူတၢ်ဖိးဒီး အဝဲဟဲဟ့ၣ်ဝဲဒၣ်အဖိမုၣ်န့ၣ်လီၤ. အဝဲန့ၣ်စီၤၡလိၤမိၣ်အီၤန့ၣ် ဟံးန့ၢ်ဝဲဒၣ်အံၤန့ၣ်လီၤ. အဃိသတးဒီး အဟံၣ်ယွၤဟံၣ်တဝံၤဒံး, ဖၤရိၤဖိမုၣ် လိၤမိၢ်ဟံၣ် စီၤၡလိၤမိၣ်ဟံးန့ၢ်ဝဲလီၤ. အဆၢဖိ 1 ပလၢအဆၢဖိ 10 လီၤ. ဒီးစီၤၡလိၤမိၣ် ဒီသိၣ်ဒီသီဒီးအဲၤကူပတူးစီၤပၤဖၤရိၤ, ဒီးဟံးန့ၢ်ဖၤရိၤအဖိမုၣ်, ဒီးဟဲစိာ်အီၤဆူစီၤဒၤဝံးအဝ့ၢ်ပူၤ, တုၤအမၤဝံၤအဟံၣ်ဒၣ်ဝဲ, ဒီးယွၤအဟံၣ်, ဒီးယွၤအဝ့ၢ်ခိၣ်ဒူလၢယရူၤၡလ့ၣ်န့ၣ်လီၤ. အဝဲအံၤန့ၣ်န့ၣ် ဟံးန့ၢ်ဝဲ, ဒီးအဝဲန့ၣ် တုၤအမၤဝံၤ, ဖဲန့ၣ်ဒ်လၢအဝဲမၤတဝံၤဒံးဘၣ်. အဆၢဖိ 10 န့ၣ်စံး ထဲပှၤဂီၢ်မုၢ်လုၢ်တၢ် လၢတၢ်လုၢ်ထီၣ်ထီတဖၣ်အဖီခိၣ်လီၤ. အဂ့ၢ်ဒ်အံၤ, တမၤဒံးဘၣ်ဟံၣ်လၢယွၤအဂီၢ်ဘၣ်, တုၤလီၤလၢမုၢ်နံၤတဖၣ်န့ၣ်လီၤ. အဃိသတးန့ၣ်ဒီး အဝဲသ့ၣ်ကလုၢ်တၢ်ပာ်တၢ်အလီၢ်တအိၣ်, အဃိသတးဒီး လုၢ်ထီၣ်ပာ်ထီၣ်တၢ်လၢတၢ်လီၢ်ထီၣ်ထီသ့ၣ်တဖၣ်အဖီခိၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် လိၤမိၣ်လဲၤဒ်ယွၤပာ်သး, စီၤပၤစီၤၡလိၤမိၣ်လဲၤတၢ်ဒ်ကစၢ်ယွၤအတၢ်ဘၣ်အသး, ဒီးအပၢ်စီၤဒၤဝံးအတၢ်ဘၣ်အသးလီၤ. စီၤဒၤဝံးအံၤန့ၣ်န့ၣ် အဝဲန့ၣ်မ့ၢ်ပှၤတဂၤလၢအသးဒ်သိးဒီးယွၤလီၤ. ဒီးစီၤၡလိၤမိၣ်စ့ၢ်ကီးန့ၣ် မ့ၢ်ပှၤတဂၤလၢအသးဒ်သိးဒီးယွၤ, ဒီးအသးဒ်သိးဒီးအပၢ်စီၤဒၤဝံးအသးလီၤ. ယွၤလီၣ်ဖျါဃ့ကဟ့ၣ်မး, လိၤမိၣ်လဲၤဒ်ယွၤပာ်သး, ယွၤလီၣ်ဖျါဃ့ကဟ့ၣ်မး, ယွၤလီၣ်ဖျါထီၣ်လၢမုၢ်နၤခီ လၢတၢ်မံမီၢ်နီၤ, dream exam, midnight exam, လၢတၢ်မံမီၢ်, နသးန့ၣ်လိၤဧါတလိၤဧါ, ပှၤတနီၤနီၤန့ၣ် ကွၢ်က့ၤအတၢ်မံမီၢ်လၢမုၢ်နၤခီယဲန့ၣ် မ့ၢ်လိၤဧါတလိၤဧါ, လၢယွၤအကျဲ ဒ်န့ၣ်စ့ၢ်ယဲန့ၣ်အိၣ်, ယွၤလီၣ်ဖျါဃ့ကဟ့ၣ်မးအံၤန့ၣ်လီၤ. အဆၢဖိ 3 ပတုၤလၢအဆၢဖိ 9 န့ၣ်လီၤ. အဆၢဖိ 3 အဆၢဖိ 9 န့ၣ် စံးဝဲဒၣ် စီၤၡလိၤမိၣ်အဲၣ်ယွၤ, အဝဲန့ၣ်မုာ်ဒိၣ်မးလီၤ. စီၤၡလိၤမိၣ်အဲၣ်ယွၤ, ဒီးပမ့ၢ်တ့ၢ်နီၣ်က့ၤပမံၤအံၤန့ၣ် စီၤကျၢၤတီအဲၣ်ယွၤ, ဒီးလဲၤတၢ်လၢပၢ်စီၤဒၤဝံးအတၢ်မၤလိာ်အပူၤ, ထဲအလုၢ်တၢ်ဒီးဆိၣ်ကဲၤတၢ်နၢမူလၢအလီၢ်တဖၣ်အဖီခိၣ်လီၤ. အဝဲန့ၣ်လဲၤတၢ်လၢကစၢ်ယွၤအတၢ်မၤလိာ်အကျဲ ဘၣ်ဆၣ်က့တၢ်လုၢ်လီၤတအိၣ်ဒံးဒီး အဝဲဒၣ်လဲၤလုၢ်တၢ်ပာ်တၢ်ဒ် ဒီးအခီပညီန့ၣ် ထံဂၤကီၢ်ဂၤ ထံဂၤကီၢ်ဂၤအလုၢ်အလၢ်ယဲအီၤ ကဟဲမၤတၢ်ဃူတၢ်ဖိး, ဒီးအဲၤကူပတူးဒီးဘၣ်သ့ၣ်သ့ၣ်ကဘၣ်မၤဒ်အဲၤကူပတူးအလုၢ်အလၢ်, ဒီးဘၣ်လဲၤဆိၣ်ကဲၤတၢ်နၢမူလၢတၢ်လီၢ်ထီၣ်ထီတဖၣ်အဖီခိၣ်လီၤ. ဒီးစီၤပၤလဲၤဆူကံၢ်ဘူၣ်အပူၤ ဒ်သိးအကလုၢ်တၢ်ဖဲန့ၣ်လီၤ. အဂ့ၢ်ဒ်အံၤ, တၢ်အလီၢ်ထီၣ်ထီဖးဒိၣ်အိၣ်ဝဲဖဲန့ၣ်တပူၤလီၤ. ဒီးစီၤၡလိၤမိၣ်လုၢ်ထီၣ်တၢ်လုၢ်မ့ၣ်အူအကထိလၢတၢ်လုၢ်အလီၢ်အဖီခိၣ်လီၤ. တၢ်လုၢ်လီၢ် တၢ်လုၢ်မ့ၣ်အူအကထိစံးယၤန့ၣ်န့ၣ် အဝဲဒၣ်ကမၤဝဲဒၣ်ဘၣ်ဃးဒီး တၢ်ဖိတၢ်လံၤ တၢ်ပီးတၢ်လီအကလုာ်ကလုာ် လၢအကလုၢ်ထီၣ်ပာ်စီဆှံ တၢ်လၢကစၢ်ယွၤအဂီၢ်အံၤန့ၣ်လီၤ. တၢ်လုၢ်ကိၣ်ကမူၣ်မ့ၢ်ဂ့ၤ, တၢ်လုၢ်တၢ်သူတၢ်သၣ်သ့ၣ်တဖၣ်မ့ၢ်ဂ့ၤ, တၢ်လုၢ်ထီၣ်တၢ်ဖံးတၢ်ညၣ်သ့ၣ်တဖၣ်နီၤ လၢအကဆှီယဲန့ၣ် လၢကစၢ်ယွၤအဂီၢ်န့ၣ်နီၤ. ဒီးဒ်သိးလၢစီၤကၤယံ စီၤအ့ၤဘ့းလးယဲန့ၣ်ဒီး အဝဲသ့ၣ်တဖၣ်လဲၤလုၢ်ထီၣ်တၢ်ဒ်အဘၣ်ဘျုးဘၣ်ဖှိၣ်အသိး, ဒီးစီၤပၤ စီၤၡလိၤမိၣ်စ့ၢ်မးန့ၣ် အခီပညီန့ၣ် ကဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါ တၢ်လၢကျဲအကလုာ်ကလုာ်မျိုးမျိုးအဃိသတးန့ၣ်န့ၣ်ဒီး တၢ်လုၢ်မ့ၣ်အူအကထိ လၢတၢ်လုၢ်လီၢ်အဖီခိၣ်လီၤ. ဒီးယွၤလီၣ်ဖျါထီၣ်အသးလၢစီၤၡလိၤမိၣ်အမဲာ်ညါလၢတၢ်မံမီၢ်အပူၤ လၢမုၢ်နၤလၢကံးဘိၣ်အပူၤလီၤ. ဒီးစံးဝဲဒၣ် ယကဟ့ၣ်လီၤနၤ လၢမနုၤတမံၤလဲၣ်န့ၣ် ဃ့တက့ၢ်. အခီပညီန့ၣ် ယကဟ့ၣ်လီၤနၤ နကဘၣ်ဃ့, အခီပညီ နမ့ၢ်တဃ့ဒ်ဒီး ယဟ့ၣ်နၤတသ့ နသးဆၢဒိၣ်န့ၢ်တၢ်မနုၤလဲၣ်. ဒီးစီၤၡလိၤမိၣ်စံးဝဲဒၣ်, နမၤဘျုးမၤဖှိၣ်ယပၢ်အခ့အပှၤစီၤဒၤဝံး, နမၤဘျုးမၤဖှိၣ်ယပၢ် နခ့နပှၤစီၤဒၤဝံးဒိၣ်ဒိၣ်ကလဲာ်ဒ်အလဲၤတၢ်လၢနမဲာ်ညါလၢတၢ်မ့ၢ်တၢ်တီအပူၤ, ဒီးလၢတၢ်တီတၢ်လိၤအပူၤ, ဒီးလၢအသးလိၤဒီးနၤအသိးန့ၣ်ဒီး, နတိၢ်န့ၢ်တၢ်ဘျုးတၢ်ဖှိၣ်ဖးဒိၣ်အံၤလၢအဂီၢ်, ဒီးနဟ့ၣ်လီၤအီၤလၢအဖိခွါလၢအဆ့ၣ်နီၤလၢအလီၢ်ပစိာ်အဖီခိၣ်, ဒ်လၢမုၢ်မဆါတနံၤအံၤအသိးန့ၣ်လီၤ. ဒီးခဲကနံၣ်အံၤ ယွၤကစၢ်ဧၢ, နပာ်လီၤနခ့နပှၤလၢစီၤပၤ လၢစီၤဒၤဝံးအလီၢ်, ဒီးယမ့ၢ်ဖိသၣ်အဆံး, အခဲအံၤန့ၣ် အဝဲဒၣ်အသးကိၢ် 21 နံၣ်န့ၣ်လီၤ. အသးကိၢ် 21 နံၣ်အဆံး, ဒီးယဟဲထီၣ်လဲၤနုာ်န့ၣ် ယတသ့ၣ်ညါဘၣ်. ဒီးနခ့နပှၤအိၣ်ဝဲလၢနပှၤဂီၢ်မုၢ်လၢနဃုထၢအသးကံၢ်ပူၤလၢပှၤဂီၢ်မုၢ်ဖးဒိၣ်, လၢပှၤဂံၢ်အီၤဒွးအီၤတသ့ဘၣ်လၢအိၣ်အါကဲၣ်ဆိးအဃိန့ၣ်လီၤ. မၤသးဒ်န့ၣ် ဟ့ၣ်လီၤနခ့နပှၤအသူၣ်ဆးသးဆး, ဒ်သိးအကစံၣ်ညီၣ်နပှၤဂီၢ်မုၢ်, ဒ်သိးအကနီၤဖးတၢ်ဂ့ၤဒီးတၢ်အၢဆၢန့ၣ်တက့ၢ်. အဂ့ၢ်ဒ်အံၤ, မ့ၢ်မတၤကစံၣ်ညီၣ်ပှၤဂီၢ်မုၢ်ဖးဒိၣ်အံၤကသ့တဂၤလဲၣ်. အဃိသတးန့ၣ်န့ၣ်ဒီး ဒ်သိးဒီးတၢ်ကီတၢ်ခဲဆၢန့ၣ် အဝဲလိၣ်ဘၣ်တၢ်ကူၣ်သ့လီၤ. တၢ်စံၣ်ညီၣ်လၢအတီ, တၢ်စံၣ်ညီၣ်လၢအကအိၣ်ဒီးတၢ်အဲၣ်တၢ်ကွံ တၢ်ဃူတၢ်ဖိး တၢ်တီတၢ်လိၤ, တၢ်ဆီၣ်လီၤသူၣ်ဆီၣ်လီၤသး ဒီးတၢ်ဂ့ၤတၢ်ဝါဆၢန့ၣ် ကဖျါထီၣ်အဂီၢ်န့ၣ်လီၤ. အဝဲဃ့ဝဲဒၣ် တၢ်ကူၣ်သ့တၢ်သးဆးအံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် မ့ၢ်ဃ့ကူၣ်သ့သး တၢ်သးဆး စိမီၤလၤပီၤထူးတီၤမး, အဝဲဒၣ်ဃ့ဒၣ်တၢ်ကူၣ်သ့တၢ်သးဆး တဃ့ဝဲဒၣ်တၢ်ထူးတၢ်တီၤ တဃ့ဝဲဒၣ်အဒုၣ်အဒါသူၣ်သးသမူသ့ၣ်တဖၣ်အဃိသတးန့ၣ်ဒီး ကစၢ်ယွၤတဲဘၣ်လၢမ့ၢ်လၢနဃ့တၢ်အဃိသတးဒီး ယကဟ့ၣ်လီၤစ့ၢ်ကီးနၤလၢတၢ်လၢနတဃ့ယဲန့ၣ် တၢ်လၤတၢ်ကပီၤ တၢ်စိတၢ်ကမီၤဒီးတၢ်ထူးတၢ်တီၤဒီးပှၤဒ်သိးနၤတအိၣ်ဘၣ် လၢဟီၣ်ခိၣ်ချၢတစိၤဒၣ်နၤအံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်အဆၢဖိ တၢ်မၤလိသၢမံၤတမံၤလီၤ. အဆၢဖိ 10 ပၢၢ်လၢ 15 လီၤ. ဒီးတၢ်ကတိၤန့ၣ်ဂ့ၤဝဲလၢယွၤအမဲာ်ညါလၢစီၤၡလိၤမိၣ်ဃ့တၢ်တမံၤန့ၣ်လီၤ. တၢ်ကတိၤန့ၣ်ဂ့ၤဝဲလၢယွၤအမဲာ်ညါလီၤ. တၢ်ကတိၤမ့ၢ်သီၣ်ဘၣ်ပှၤန့ၣ် ပစံၣ်ညီၣ်ဒၣ်ကိးဂၤန့ၣ် တၢ်ကတိၤမုာ်ဘၣ်ပှၤတမုာ်ဘၣ်. အဃိသတးန့ၣ်ဒီး ပမၤတၢ်ဂ့ၤတၢ်လိၤသ့ဝဲဒၣ်လၢပတၢ်ကတိၤလၢကစၢ်ယွၤအမဲာ်ညါ, နကတိၤတၢ်လၢနဟံၣ်ဖိဃီဖိမ့ၢ်ဂ့ၤ, နကတိၤတၢ်လၢနဖိနလံၤ, နကတိၤတၢ်နတံၤသကိး, နကတိၤတၢ်လၢနပျဲၢ်ဖိဘီၣ်ဖိသ့ၣ်တဖၣ် အဝဲန့ၣ်လိဧါ တလိဧါ, ဂ့ၤဧါတဂ့ၤဧါ, အဃိသတးကစၢ်ယွၤစံၣ်ညီၣ်နတၢ်ကတိၤ ခဲလၢာ်ခဲဆ့ဒီး ကစၢ်ယွၤတဲဒၣ်လၢတၢ်ကတိၤအံၤန့ၣ် လံာ်စီဆှံတဲဒၣ်လၢ တၢ်ကတိၤန့ၣ်ဂ့ၤဝဲလၢယွၤအမဲာ် လၢစီၤၡလိၤမိၣ်ဃ့တၢ်တမံၤန့ၣ်လီၤ. လိၤလၢယွၤအမဲာ်, အဃိသတးန့ၣ် တၢ်ကတိၤန့ၣ်ကဘၣ်လိၤဝဲဒၣ် လၢကစၢ်ယွၤဒီးစံးဘၣ်အီၤ, မ့ၢ်နဃ့တၢ်တမံၤအံၤ ဒီးနတဃ့ဘၣ်အါနံၣ်အါသီလၢနဂီၢ်ဘၣ်, နတဃ့ဘၣ်တၢ်ထူးတၢ်တီၤလၢနဂီၢ်, ဒီးနတဃ့ဘၣ်နဒုၣ်နဒါတဖၣ်အသးသမူဘၣ်, ဒီးမ့ၢ်နဃ့နသူၣ်ဆးသးဆးဒ်သိးနကတိၢ်န့ၢ်တၢ်စံၣ်ညီၣ်, ဒီးကွၢ်ကွၢ်, ယမၤလံတၢ်ဒ်နတၢ်ကတိၤအသိးန့ၣ်လံ. ကွၢ်ကွၢ်, ယဟ့ၣ်လီၤနၤလၢနသး ယဟ့ၣ်လီၤနသးလၢ အတၢ်အကူၣ်တၢ်သ့ တၢ်ကူၣ်ဘၣ်ကူၣ်သ့ယဲန့ၣ် အါတက့ၢ်န့ၣ် အိၣ်ဒၣ်ပထီၣ် သင်တန်းဝဲဒၣ်ဝဲလီၤ. ပထီၣ်တၢ်မၤလိမၤဒိး ပမၤန့ၢ် master ပမၤန့ၢ် bachelor, တၢ်နံၤညါခီန့ၣ် ပမၤန့ၢ် bachelor အခါန့ၣ် အိၣ် ပအဲၣ်ဒိးမၤန့ၢ် doctorate, master အါလီၤ. မၤန့ၢ် master န့ၣ် အဲၣ်ဒိးမၤန့ၢ်ယၤတၢ်န့ၣ်နီၤ, ပမၤန့ၢ် doctorate, doctorate ဒီး doctorate န့ၣ် အဲၣ်ဒိးဆံခါသၢခါယဲအိၣ်အီၤလီၤ. အဃိသတးန့ၣ် တၢ်လၢတၢ်ကူၣ်သ့န့ၣ်န့ၣ် ဟဲဒၣ်လၢတၢ်သးဆးလီၤ. နတၢ်သးဆးအဖီခိၣ်လီၤ. ပှၤတနီၤအတၢ်မၤလိအိၣ်အါကံလီၤ ဘၣ်ဆၣ်က့အသးတဆး, မၤသးဒ်အတၢ်ကူၣ်သ့တအိၣ်အသိးလီၤ. နတဃ့ဘၣ်နသးသမူ မ့ၢ်နဃ့နသူၣ်ဆးနသးဆး, ဒ်သိးနကတိၢ်န့ၢ်တၢ်စံၣ်ညီၣ်, ဒီးကွၢ်ကွၢ်, ယမၤလံတၢ်ဒ်နတၢ်ကတိၤအသိးန့ၣ်လံ. ကွၢ်ကွၢ်, ယဟ့ၣ်လီၤနၤလၢနသးလၢအကူၣ်တၢ်သ့, ဒီးနသူၣ်ဆးသးဆး ဒ်ပှၤဒ်နၤအသိးတအိၣ်ဘၣ်လၢနမဲာ်ညါ, ဒီးလၢနလီၢ်ခံန့ၣ် ပှၤတဂဲၤဆၢထၢၣ်ဘၣ်ဒ်နၤအသိးဘၣ်. ဒီးယဟ့ၣ်လီၤစ့ၢ်ကီးနၤလၢ တၢ်လၢနတဃ့ဘၣ် တၢ်ထူးတၢ်တီၤတၢ်လၤတၢ်ကပီၤတုၤပှၤလၢစီၤပၤတဖၣ်အကျါန့ၣ် တဒ်သိးဘၣ်ဒီးနၤနီတဂၤဘၣ်တစိၤဒၣ်နၤလီၤ. အခီပညီန့ၣ် နကအိၣ်မူလၢ the highest level of life လီၤ. ပှၤကူၣ်ဘၣ်ကူၣ်သ့ စီၤလိၤစီၤပၤအပတီၢ်, ပှၤအိၣ်ဒီးတၢ်စိတၢ်ကမီၤအပတီၢ်, နကအိၣ်လၢပှၤခဲလၢာ်အပတီၢ်ထီလီၤ. အဝဲန့ၣ်န့ၣ် အခီပညီန့ၣ်န့ၣ် နခ့နပှၤလီၤ. တသ့ၣ်ညါတၢ်ဘၣ်, အဂံၢ်ဘါတအိၣ်ဘၣ်, မၤတၢ်တုၤနဆီၣ်လီၤနသး လၢကစၢ်ယွၤအမဲာ်ညါဒီး နဃ့ကစၢ်ယွၤအကျဲ အတၢ်အိၣ်မူအတၢ်ဘၣ်အသးန့ၣ်ဒီး ကစၢ်ယွၤန့ၣ်န့ၣ် တုၤပှၤလၢစီၤပၤတဖၣ်အကျါန့ၣ် တဒ်သိးဘၣ်ဒီးနၤနီတဂၤဘၣ်တစိၤဒၣ်နၤလီၤ. ဒီးနမ့ၢ်ပိာ်ယကျဲတဖၣ်ဒီးတိၢ်န့ၢ်တၢ်သိၣ်တၢ်သီဒီးတၢ်မၤလိာ် ဒ်နဖးစီၤဒၤဝံးလဲၤတၢ်အသိးန့ၣ်ဒီး, ယကဒုးအိၣ်ကၢအိၣ်ခိးနၤလီၤ. ဒီးစီၤၡလိၤဖံးသံနီၣ်ထီၣ်, ဒီးကွၢ်ကွၢ်, မ့ၢ်တၢ်မံမီၢ်လီၤ. အဃိသတးန့ၣ်ဒီး တၢ်မံမီၢ်န့ၣ် မ့ၢ်တၢ်တမံၤလၢတတုၤအိၣ်နၤဒံးဧၢ, မၤတၢ်အသးလၢမနၤခီ, ဖဲနမံဘၣ်နသးအခ့အခါဆၢကတီၢ်ပဝဲ, ပမံမီၢ်ဒီး ပပၢၢ်လီၤပတသ့ၣ်နီၣ်က့ၤ, မနၤကမံမီၢ်တၢ်မုာ်အါယံလီၤ, ဘၣ်ဆၣ်တသ့ၣ်နီၣ်ထီၣ်က့ၤ, အခဲအံၤဒ်တသ့ၣ်နီၣ်ထီၣ်က့ၤ ဘၣ်ဆၣ်က့အီၤန့ၣ်ဒီး အခီပညီန့ၣ်မ့ၢ်ဒၣ်တၢ်မံမီၢ်လီၤ. ဒီးဟဲဝဲဆူယရူၤၡလ့ၣ်ဒီးဆၢထၢၣ်လၢယွၤအတၢ်အၢၣ်လီၤအီလီၤတလါအမဲာ်ညါ, ဒီးလုၢ်တၢ်လုၢ်မ့ၣ်အူ, ဒီးတၢ်လုၢ်မၤဃူမၤဖိးတၢ်, ဒီးမၤတၢ်အီၣ်တၢ်အီအဘူၣ်လၢအခ့အပှၤခဲလၢာ်အဂီၢ်လီၤ. မံမီၢ်တၢ်, ဒီးအဝဲဒၣ်အိၣ်ဒီးတၢ်လုၢ်တၢ်ပာ်, ဒီးမၤတၢ်အီၣ်တၢ်အီ လၢအခ့အပှၤအဂီၢ်အံၤန့ၣ်လီၤ. ဒီးတၢ်မၤလိ လွံၢ်မံၤတမံၤန့ၣ် စံၣ်ညီၣ်တီန့ၢ်မိၢ်ခံဂၤ, စရ့ခဲလၢာ်ပျံၤစီၤပၤ. ဝဲနတၢ်မံမီၢ်န့ၣ်န့ၣ် ကကဲထီၣ်အခီတၢ်အမိၢ်လံၤမိၢ်ပှၢ်န့ၣ် ဝဲလံာ်စီဆှံပာ်ဖျါထီၣ်တဘျီဃီ, ဝဲန့ၣ်ပဘၣ်သးခုအါယံလီၤ. တၢ်မံမီၢ်တခါတတုၤအိၣ်ဒံးမး တတုၤတမ့ၢ် တၢ်လၢတၢ်မံမီၢ်ဝဲန့ၣ်န့ၣ် အဝဲန့ၣ်န့ၣ် မုၢ်ဆ့ၣ်ထီၣ်, မုၢ်ဆ့ၣ်ထီၣ်ဒီး အိၣ်ဖျါထီၣ်လၢနတၢ်အိၣ်မူ နမံမီၢ်တၢ်ဒ်လဲၣ် နတိာ်ပာ်တၢ်ဒ်လဲၣ် အဝဲကဘၣ်အိၣ်ဖျါထီၣ်လၢ နတၢ်စံးတၢ်ကတိၤ နတၢ်ပာ်သူၣ်ပာ်သးလၢနကျဲခဲလၢာ်ခဲဆ့အပူၤ ဒ်သိးနကလီၣ်ဖျါထီၣ် ကစၢ်ယွၤအတၢ်ဘၣ်အသးကသ့န့ၣ်လီၤ. စံၣ်ညီၣ်တီန့ၢ်မိၢ်ခံဂၤ, မိၢ်ခံဂၤဒ်ဒီးအဝဲန့ၣ်န့ၣ် ပိာ်မုၣ်ခံဂၤ, အဝဲန့ၣ် ပှၤဃဲသဲမုၣ်လီၤ. ဘၣ်ဆၣ်ပတဲလၢပှၤဃဲသဲမုၣ်အီၤန့ၣ်ဒီး အခီပညီန့ၣ်န့ၣ်ဒီး တမုာ်ပနၢ် အဃိသတး ပတဲဒၣ်လၢစံၣ်ညီၣ်တီန့ၢ်မိၢ်ခံဂၤ, စရ့ခဲလၢာ်ပျံၤစီၤပၤ, ပှၤအံၣ်စရ့လးဖိသ့ၣ်တဖၣ်ခဲလၢာ်ခဲဆ့န့ၣ် ပျံၤစီၤပၤလီၤ. အခီပညီန့ၣ် တၢ်ဝဲန့ၣ်န့ၣ် သက်သေခံပစ္စည်းတအိၣ်, ပှၤခံဂၤန့ၣ် မံဒၣ်လၢတဒၢးအညါပူၤ ဒီးမတၤမးတအိၣ်, ဒီးမတၤမတၤမၤဒ်လဲၣ်န့ၣ် နကဃုန့ၣ်နီၤ အ source န့ၣ် နဃုတညီ, အဃိသတးတၢ်ဝဲန့ၣ် နကထုးထီၣ်တၢ်မ့ၢ်တၢ်တီန့ၣ် တမ့ၢ်တၢ်လၢအညီဘၣ်. တၢ်အိၣ်သဒၢအသးခဲလၢာ်ခဲဆ့လီၤ. အခီပညီဖိတဂၤအ DNA ဧါ အခဲအံၤန့ၣ် ဒ်ပစံးအသိးန့ၣ် နကမၤကွၢ်အမိၢ်အသွံၣ်အဖိအသွံၣ် အစိၤဆၢကတီၢ်ဖဲန့ၣ် တအိၣ်ဒံးဘၣ်ဆၣ်က့ တၢ်စံၣ်ညီၣ်အတီ မ့မ့ၢ်အစိၤခဲဒ်ဒီး နကဖးကွၢ်က့ၤအသွံၣ်ဝဲဒၣ် မနုၤမတၤဝဲဒၣ် image ဝဲဒၣ် gene ဝဲဒၣ် မနုၤမတၤကဲဒီး အဝဲဒၣ်ဘၣ်သ့ၣ်သ့ၣ်နကသ့ၣ်ညါန့ၣ်နီၤ. ဘၣ်ဆၣ်လၢညါခီန့ၣ်န့ၣ် အဝဲန့ၣ်န့ၣ် ကစၢ်ယွၤဟ့ၣ်နၤတၢ်ကူၣ်သ့တၢ်သ့ၣ်ညါဒ်သိးဒီး နကသ့စံၣ်ညီၣ်တီန့ၢ်တၢ် အဃိသတးကစၢ်ယွၤအတၢ်သုးတၢ်ကျဲၤခဲလၢာ်ခဲဆ့လၢအကတီၢ်ဒၣ်ဝဲန့ၣ် အိၣ်ဒီးအဃံလၤဒီးအိၣ်ဒီးအလၢပှဲၤအံၤန့ၣ်လီၤ. အဝဲစံၣ်ညီၣ်တီန့ၢ်မိၢ်ခံဂၤ စရ့ခဲလၢာ်ပျံၤစီၤပၤလီၤ. အဝဲမ့ၢ်တၢ်ဂ့ၢ်တခါလၢပသ့ၣ်ညါအါတက့ၢ်လီၤ. အဆၢဖိ 16 ပတုၤလၢ 28 န့ၣ် ဒီးပှၤဃဲသဲမုၣ်ခံဂၤဆူစီၤပၤအအိၣ်ဒီးဆၢထၢၣ်လၢအမဲာ်ညါလီၤ. အဝဲစီၤပၤယဲန့ၣ်တူၢ်လိာ်ဒၣ်ပှၤခဲလၢာ်လီၤ. အမ့ၢ်ဟဲလၢအမဲာ်ညါလၢတၢ်စံၣ်ညီၣ်တီအဂီၢ်န့ၣ်ဒီး အဝဲသ့ၣ်တဖၣ်စ့ၢ်ကီးန့ၣ် လဲၤဝဲလီၤ တပျံၤစီၤပၤဘၣ်. ဒီးပိာ်မုၣ်တဂၤန့ၣ်စံးဝဲဒၣ်, အိ ယကစၢ်ဧၢ, ယဲဒၣ်ဒီးပိာ်မုၣ်တဂၤအံၤ ပိာ်ပစိာ်လၢဟံၣ်တဖျၢၣ်ဃီ, ဒီးယဆံးစၢ်န့ၢ်ယဖိတဂၤ ဒီးအီၤလၢဟံၣ်ပူၤန့ၣ်လီၤ. ဒီးယဆံးစၢ်တၢ်န့ၣ်အလီၢ်ခံ 3 နံၣ်တနံၣ် တၢ်မၤအသးလၢပိာ်မုၣ်တဂၤအံၤ ဆံးစၢ်န့ၢ် တၢ်စ့ၢ်ကီး, ဒီးပအိၣ်တပူၤဃီဒီးပှၤတမှံၤတအိၣ်ဘၣ်, ဒီးပှၤဘါအိၣ်ထဲပဝဲခံဂၤလၢဟံၣ်ပူၤလီၤ. ဒီးပိာ်မုၣ်တဂၤအံၤ အဖိသံဝဲလၢမုၢ်နၤလီၤ. အဂ့ၢ်ဒ်အံၤ, ကျံၤသံဘၣ်အီၤလီၤ. ဒီးဂဲၤဆၢထၢၣ်လၢဖးဖီမုၢ်တဟံးန့ၣ်, ယဖိလၢယပာ်ထံး, ဒီးနကုၢ်ပိာ်မုၣ်မံသပ့ၤ, ဒီးပာ်ဝဲအသးနါပှၢ်, ဒီးပာ်အဖိသံတဂၤလၢယသးနါပှၢ်အပူၤလီၤ. ဒီးမုၢ်ဆ့ၣ်ထီၣ်ယဂဲၤဆၢထၢၣ်ဒ်သိးယကဒုးအီၣ်ယနုာ်ဒီးကွၢ်, ဒီးသံလံဝဲလံ. ဒီးလၢမုၢ်ဂီၤန့ၣ် ယကွၢ်ထံကွၢ်ဆးဒီးကွၢ်ကွၢ်, တမ့ၢ်ဘၣ်ယဖိလၢနဆံးစၢ်န့ၢ်အီၤဘၣ်. ဒီးပိာ်မုၣ်အဝဲတဂၤန့ၣ်စံးဝဲဒၣ်, တမ့ၢ်ဘၣ်, ဖိလၢအမူတဂၤန့ၣ်မ့ၢ်ယဖိ, ဒီးတၢ်အသံတဂၤန့ၣ်မ့ၢ်နဖိလီၤ. ဒီးအဝဲတဂၤန့ၣ်စံးဝဲဒၣ်, တမ့ၢ်ဘၣ်, တၢ်အသံန့ၣ်မ့ၢ်နဖိ, ဒီးတၢ်လၢအမူဝဲတဂၤန့ၣ်မ့ၢ်ယဖိလီၤ. ကတိၤဝဲဒ်န့ၣ်လၢစီၤပၤအမဲာ်ညါလီၤ. ပိာ်မုၣ်ဆဲန့ၣ်န့ၣ် အတၢ်အိၣ်မူမ့ၢ်တဂ့ၤဘၣ်ဆၣ်က့န့ၣ်ဒီး မ့ၢ်မိၢ်ဆဲလၢအဲၣ်ဘၣ်အဖိဘၣ်. အဲၣ်ဒိးဝဲဒၣ်လၢအဖိန့ၣ်မူလီၤ. အဖိန့ၣ်သံန့ၣ် တအဲၣ်ဒိးဝဲနီတဂၤဘၣ်အံၤန့ၣ်လီၤ. ဒီးစီၤပၤစံးဝဲဒၣ်, အဝဲတဂၤစံးဝဲ, တၢ်လၢအမူန့ၣ်မ့ၢ်ယဖိ, ဒီးနဲဒၣ် နဲနဖိမ့ၢ်တၢ်အသံလီၤ. အဝဲတဂၤစံး, တမ့ၢ်ဘၣ်, နဖိမ့ၢ်တၢ်သံဒီးယဖိမ့ၢ်တၢ်မူတဂၤန့ၣ်လီၤ. ဒီးစီၤပၤစံးဝဲဒၣ်, ဟဲစိာ်န့ၢ်ယၤလၢနးတဘ့ၣ်တက့ၢ်. ဒီးပှၤဟဲစိာ်နးတဘ့ၣ်ဆူစီၤပၤအအိၣ်လီၤ. အခီပညီန့ၣ် စီၤပၤန့ၣ် လၢတၢ်ကူၣ်သ့အပူၤန့ၣ်ဒီး ကစံၣ်ညီၣ်တီန့ၢ်တၢ် နကစံၣ်ညီၣ်တီန့ၢ်တၢ်လၢနး, နးဝဲန့ၣ်န့ၣ် တမ့ၢ်တၢ်လၢအကမၤသံတၢ်အဂီၢ်ဘၣ်. အဝဲန့ၣ် နးလၢအကပာ်ဖျါထီၣ်တၢ်စိတၢ်ကမီၤ, နးလၢအကပာ်ဖျါထီၣ်ဝဲဒၣ် တၢ်မ့ၢ်တၢ်တီဒီးတၢ်တမ့ၢ်တတီလီၤ. အခဲအံၤန့ၣ်န့ၣ် စီၤပၤယဲန့ၣ် သူဝဲဒၣ်နးယဲန့ၣ်န့ၣ် တမ့ၢ်တၢ်လၢအပာ်ဖျါထီၣ်တၢ်မ့ၢ်တၢ်တီဘၣ်. ပာ်ဖျါထီၣ်လၢတၢ်လီတၢ်ဝ့ၤအညါပူၤန့ၣ် သူဝဲအနးန့ၣ် သူဝဲကလီကလီလီၤ. နအိၣ်ဒီးန prison, နအိၣ်ဒီး justice court ယဲန့ၣ်န့ၣ် နအိၣ်ဒီး law ယဲန့ၣ်န့ၣ် အဝဲယဲန့ၣ် တမ့ၢ်ဒ်စီၤပၤစီၤၡလိၤမိၣ်အနး, နးလၢမ့ၢ်ကစၢ်ယွၤအကလုၢ်ကထါလၢကနီၤဖးတၢ်ဂ့ၤဒီးတၢ်အၢအဆၢဘၣ်. နးလၢမုၢ်မဆါတနံၤညါန့ၣ် မ့ၢ်ဒၣ်နးလၢအကပာ်ဖျါထီၣ် တၢ်အၢတၢ်သီတၢ်က့ၣ်တၢ်ကျူ ဒီးတၢ်မၤနၢၤမၤကျံၤ တၢ်ဆီၣ်ဘံၣ်ဆီၣ်ဘၢ နမ့ၢ်လဲၤဒီးအခီပညီနဘၣ်ဟ့ၣ်ကျိၣ်ဟ့ၣ်စ့ နကျၢၤနစ့မ့ၢ်တအိၣ်န့ၣ်န့ၣ် နထီၣ်ရူထီၣ်တ့တန့ၢ်ဘၣ်. သ့ၣ်ညါခီန့ၣ် ယတဲ ယဖိဒိၣ်ခွါဝဲအကျိာ်အပနၢ် အကျိာ်တဒုန့ၣ် ပှၤဟဲဃုာ်လၢမနၤခီ, မနၤခီဒီးနလဲၤလၢမံဒီး ဒီးတၢ်တီၣ်တၢ်သဲဒီး မ့ၣ်အူဒၢဒီးတကဲ ဒီးအဝဲဒၣ်ပာ်ဝဲမုၢ်ဆ့ၣ်ဝါလီၤသ့ၣ်ညါ အကျိာ်တဒုန့ၣ် ပှၤဃုာ်ဂီၤ တၢ်ဖဲန့ၣ်အခါန့ၣ် အကျိာ်န့ၣ် ပှၤဟဲဟ့ၣ်လၢ 10 ကလီၢ်, ဒီးဖဲန့ၣ်အခါ 10 ကလီၢ်န့ၣ်တကး, ဘၣ်ဆၣ်က့န့ၣ်ဒီး အဝဲကလဲၤတဲဘၣ်ဒီး နက အခီပညီ နကတီၣ်လီၤတၢ်မူဧါ, နမ့ၢ်တီၣ်လီၤတၢ်မူန့ၣ်ဒီး ပှၤမ့ၢ်ဟဲစဲးစ့နၤ နကဘၣ်ဟ့ၣ်ကျိၣ်ဟ့ၣ်စ့မနုၤမတၤ, ယဖိဒိၣ်ခွါတဲ ယတမၤလၢၤ ယကျိၣ်ယစ့အီၤဒီးတအိၣ်အီၤ, ဒီးအဝဲပှၤကဟဲစဲးစ့နၤလၢတၢ်တီတၢ်လိၤအဂီၢ် ပှၤကဘၣ်ဟဲ နကဘၣ်ခိးန့ၢ်အီၤ နကဘၣ်ဒုးအီၣ်ဒုးအီ နကဘၣ်စ့ဆၢစ့အီၤ, တၢ်တီတၢ်လိၤကဖျါတဖျါတဲတဘၣ်အဃိသတး ခီၣ်ဆူအံၤတၢ်ခဲလၢာ်ခဲဆ့လီၤ. ဘၣ်ဆၣ်မ်န့ၣ်ဒီး နးလၢ မုၢ်မဆါတနံၤညါန့ၣ် နးဒ်န့ၣ်စါယဲန့ၣ် လၢအကဆီၣ်လီၤပှၤဘၣ်ကီဘၣ်ခဲ ပှၤဘၣ်ဖှီၣ်ဘၣ်ယာ် ဒီးပှၤလၢအတီအလိၤသ့ၣ်တဖၣ်, ဒီးစီၤပၤစီၤၡလိၤမိၣ် မ့ၢ်ပှၤဟဲစိာ်ထီၣ်နးဝဲန့ၣ်န့ၣ် မ့ၢ်နးလၢအကပာ်ဖျါထီၣ်တၢ်တီတၢ်လိၤ တၢ်ဂ့ၤတၢ်ဝါတၢ်စီတၢ်ဆှံန့ၣ်လီၤ. ဒီးအဝဲ တမ့ၢ်လၢအဝဲကကျီဝဲနီၢ်ကီၢ်ဘၣ်, မ့ၢ်တၢ်ကူၣ်သ့အနး, တၢ်သးဆးအနး, တၢ်တီတၢ်လိၤတၢ်စီတၢ်ဆှံအနးတဘ့ၣ်န့ၣ်လီၤ. ဒီးစီၤပၤအမဲာ်ညါလီၤဒီး စီၤပၤစံးဝဲဒၣ်, ဖှဲးသ့ၣ်ဖးဖိသၣ်လၢအိၣ်မူန့ၣ်ခံခီ, ဒီးဟ့ၣ်လီၤအီၤတဂၤတခီတဂၤတခီတက့ၢ်. ဒီးပိာ်မုၣ်လၢဖိသၣ်လၢအမူဝဲမ့ၢ်အတၢ်တဂၤန့ၣ် ကတိၤတၢ်ဒီးစီၤပၤ အဂ့ၢ်ဒ်အံၤ, အသးအိၣ်အဖိဒီးစံးဝဲဒၣ်, ယကစၢ်ဧၢ, ဟ့ၣ်လီၤဖိသၣ်, ဟ့ၣ်လီၤလၢ ဖိသၣ်လၢအမူဝဲဒီးမၤသံအီၤလ့ၤတက့ၢ်တက့ၢ်. အဝဲဒၣ်တဂၤန့ၣ်စံးဝဲဒၣ်, ယတၢ်ဂ့ၤဂ့ၤ နတၢ်ဂ့ၤဂ့ၤ, မ်အသုတမ့ၢ်တဂ့ၤ, ဖှဲးသ့ၣ်ဖးအီၤတက့ၢ်. အခီပညီတၢ်ဝဲန့ၣ် ပာ်ဖျါထီၣ်ပိာ်မုၣ်တဂၤ တမ့ၢ်အဖိဘၣ်. အဃိသတးန့ၣ် ဖိသၣ်ဝဲသံ, မူဝဲအတၢ်တအိၣ်စီၤပၤဧၢ, အခီပညီန့ၣ် အဝဲဒၣ်န့ၣ် ပာ်လုၢ်ပာ်ပှ့ၤက့ၤဝဲဒၣ် မၤသံစ့ၢ်ကီး, စီၤပၤအနးလၢကမၤသံတၢ်နီၢ်နီၢ်, မုၢ်မဆါတနံၤညါန့ၣ် ပှၤအိၣ်မူလၢတၢ်ဒုးတၢ်ယၤ စီၤပၤအနးယဲန့ၣ်န့ၣ် တပာ်ဖျါထီၣ်တၢ်တီတၢ်လိၤ, အဲၣ်ဒိးပာ်ဖျါထီၣ်ဝဲဒၣ်တၢ်ဟးဂူာ်ဟးဂီၤခဲလၢာ်ခဲဆ့န့ၣ်လီၤ. မ်အသုတမ့ၢ်တဂ့ၤ, ဖှဲးသ့ၣ်ဖးအီၤတက့ၢ်. ဒီးစီၤပၤစံးဆၢတၢ်စံးဘၣ်အီၤ, ဟ့ၣ်လီၤအီၤလၢဖိသၣ်လၢအမူဝဲတက့ၢ်, ဒီးမၤသံအီၤလ့ၤတက့ၢ်တဂ့ၤ, အဝဲဒၣ်န့ၣ်မ့ၢ်အမိၢ်လီၤ. ဒီးအံၣ်စရ့လးခဲလၢာ် နၢ်ဟူတၢ်စံၣ်ညီၣ်လၢစီၤပၤစံၣ်ညီၣ်ဝဲဒီး ပျံၤစီၤပၤလီၤ. အဂ့ၢ်ဒ်အံၤ, ထံၣ်ဘၣ်ဝဲလၢယွၤအတၢ်ကူၣ်သ့အိၣ်ဒီးအီၤ ဒ်သိးအကစံၣ်ညီၣ်တၢ်လီၤ. ပိာ်မုၣ်ခံဂၤအဂ့ၢ်, ပိာ်မုၣ်ခံဂၤအဂ့ၢ်, လၢဖိသၣ်ဖိတဂၤလၢအမူဝဲ, ဒီးဖိသၣ်ဖိတဂၤလၢအသံဝဲ, လၢဘၣ်တၢ်ဆှၢထီၣ်အပူၤန့ၣ်န့ၣ်, ကဲထီၣ်တၢ်ကူၣ်သ့, ကဲထီၣ် အခီပညီယွၤအလၤကပီၤ, ဒီးပှၤခဲလၢာ်ပျံၤအီၤလီၤ. အခဲအံၤန့ၣ်န့ၣ် တၢ်ဂ့ၤတၢ်ဝီအိၣ်ထီၣ်ယဲန့ၣ်န့ၣ်, တၢ်ကူၣ်သ့တအိၣ်ဖျါထီၣ်ဘၣ်, အိၣ်ဒၣ်တၢ်အၢတၢ်သီဒီးပှၤခဲလၢာ်န့ၣ်န့ၣ် သးဟ့ဝဲလီၤ, သးဘၣ်အၢ, ပှၤလၢအပၢတၢ်ပြးတၢ်စံၣ်ညီၣ်တၢ်ယဲန့ၣ်န့ၣ်, ပှၤခဲလၢာ်သးဟ့, ပှၤခဲလၢာ်သးဘၣ်အၢ, ပှၤခဲလၢာ်တအဲၣ်ဒိးနၢ်ဟူတၢ် ဒီးပှၤတခဲလၢာ်တဘၣ်တအဲၣ်ဒိးလဲၤခီဖျိတၢ် ဘၣ်ဆၣ်က့အီၤန့ၣ်ဒီး ပဆၢလၢတၢ်ဂ့ၤတၢ်ဝါတၢ်တီတၢ်လိၤသ့ၣ်တဖၣ်န့ၣ် ကပၢတၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ စီဆှံသ့တၢ်လၢာ်, ပၢ်သးဘိယွၤဧၢ, မုၢ်နၤအတၢ်မံမီၢ်လီၤ, မ့ၢ်ဒၣ်တၢ်မံမီၢ်လီၤ. ဘၣ်ဆၣ်က့လၢတၢ်အံၤအပူၤန့ၣ် ကစၢ်ယွၤဧၢ, နလီၣ်ဖျါထီၣ်နတၢ်မ့ၢ်တၢ်တီ လၢစီၤပၤတဂၤအံၤန့ၣ် အိၣ်ဒီးတၢ်ကူၣ်သ့လၢအဟဲလၢနၤလီၤ. ဒ်န့ၣ်အသိးကစၢ်ဧၢ, ပတၢ်အိၣ်မူအပူၤန့ၣ် တဘျီတခီၣ်န့ၣ် အိၣ်ဒၣ်ပတၢ်တိာ်, ပတၢ်ဆိကမိၣ်, ပတၢ်ကူၣ်ထီၣ်ဖးလီၤ, ဒီးပတၢ်ဖးကစၢ်ယွၤအကလုၢ်ကထါ, ပတၢ်နာ်ကစၢ်ယွၤအကလုၢ်ကထါသ့ၣ်တဖၣ်, အသုတမ့ၢ်တၢ်မံမီၢ်တဂ့ၤဒီး အခီပညီန့ၣ်ဒီး အမိၢ်လံၤမိၢ်ပှၢ်ကဖျါထီၣ် အဲၣ်သုဒုၣ်သုဒါတက့ၢ်. အဝဲအံၤစ့ၢ်န့ၣ် အမိၢ်လံၤမိၢ်ပှၢ်ကဖျါထီၣ်က့ၤလၢပကမၤနၢၤက့ၤတၢ်ကသ့အဂီၢ်, မၤစၢၤက့ၤပှၤတက့ၢ်. ဒီးတၢ်ဃူတၢ်ဖိးအပဒိၣ်ဖးဒိၣ်တၢ်ပၢ ဟဲပၢပှၤအံၤန့ၣ် အသုတမ့ၢ်တၢ်မံမီၢ်တဂ့ၤဒီး ကမ့ၢ်က့ၤတၢ်မ့ၢ်တၢ်တီလၢမုၢ်မဆါတနံၤညါအံၤသ့န့ၣ် မၤစၢၤက့ၤပှၤဒီးဆိၣ်ဂ့ၤက့ၤ ပဝဲပှၤထံဖိကီၢ်ဖိသ့ၣ်တဖၣ် ပကအိၣ်မူဘၣ်က့ၤလၢတၢ်ဃူတၢ်ဖိးတၢ်အဲၣ်တၢ်ကွံ, ဟီၣ်ခိၣ်အဘီအမုၢ်သ့ၣ်တဖၣ် ကအိၣ်မူဘၣ်က့ၤလၢတၢ်တီတၢ်လိၤတၢ်ဆီ မ့ၢ်ဒၣ်နဖိနလံၤခဲလၢာ်ခဲဆ့လီၤ. ဒီးလၢအအၢဒၣ်လဲာ်န့ၣ်န့ၣ် ဆိကမိၣ်ဝဲလၢအတၢ်န့ၣ်ဂ့ၤဝဲလီၤ. လၢတၢ်န့ၣ် ပနီၤဖးက့ၤအီၤ မ့ၢ်သ့ဒၣ်လဲာ်န့ၣ် ပှၤလၢအနီၤဖးတၢ်တသ့သ့ၣ်တဖၣ်န့ၣ် အိၣ်ဝဲအဃိသတးဒီး ကစၢ်ယွၤဧၢ, ကွၢ်က့ၤပှၤလၢနကျဲခဲလၢာ်အပူၤ ဒ်သိးဒီးပကဟဲက့ၤဘၣ်ဆူ နဂီၢ်ထံးမဲာ်ညါ ကိးဒံကိးနီၢ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံ တၢ်တီတၢ်လိၤတၢ်စီတၢ်ဆှံ တၢ်မၤလၤမၤကပီၤက့ၤနၤအစိၤစိၤအဃၣ်အပူၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.